နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ဟံးန့ၢ်တၢ်ကစီၣ်လၢ Matichon Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ขอรับบริจาคเลือดด่วน ตำรวจแม่สอดถูกชาวเมียนมายิงสาหัส ขณะล่อซื้ออาวุธปืน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢလိၣ်ဘၣ်ဝဲဒၣ်ဂ့ၢ်ဂီၢ်အူသွံၣ်လၢပှၤကလဲၤမၤဘူၣ်လီၤဝဲဒၣ်ပၢၤကီၢ်တဂၤ, ပၢၤကီၢ်တဂၤအံၤန့ၣ် တဲဝဲဒၣ်အဝဲ ပှၤကီၢ်ပယီၤခးဘၣ်အီၤ, ပှၤခးဘၣ်အီၤန့ၣ် တမ့ၢ်တၢ်နီတမံၤဘၣ်, တဲဝဲဒၣ် အဝဲသ့ၣ်ညါဝဲဒၣ်ပှၤကီၢ်ပယီၤတဒူၣ်အံၤန့ၣ် အမၤလဲၤမၤကၤကျိ ဒီးအဝဲလဲၤပှ့ၤဝဲဒၣ်န့ၣ် ဒ်သိးဒီးကဖီၣ်ဝဲဒၣ်အဂီၢ်လီၤ. တမ့ၢ်လၢအလိၣ်ဘၣ်ကျိဘၣ်, တၢ်ပၢၤကီၢ်ဒီးကျိအိၣ်လံ, ဖဲအဝဲဒၣ်လဲၤပှ့ၤဝဲဒၣ်ကျိခါန့ၣ်ဒီး ပာ်ဖျါထီၣ်ဝဲဒၣ်အသးဝံၤဘျီန့ၣ်ဒီး ပှၤကီၢ်ပယီၤလၢဟဲဆါကျိတၢ်ခးဝဲဒၣ်အီၤထံၣ်န့ၣ် တဲဝဲတၢ်အဘၣ်ဒိနးတချုး, တဲဝဲဒၣ်လၢ စးဟး တၢ်လၢစးဟးန့ၣ် နးတချုးလီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 21 2026 ဖဲမုၢ်နၤခီ 8 နၣ်ရံၣ်အမံးနံး 50 ဖဲအပူၤကွံာ် 1 နၣ်ရံၣ်မးတအိၣ်ဒံးဘၣ် တၢ်ကစီၣ်တခါဖီၣ်လီၤဝဲဒၣ်, နီၢ်ကီၢ်တၢ်ကဲထီၣ်သးန့ၣ် လၢအဝဲမုၢ်ဃ့ၢ်လီၤမုၢ်ဟါလီၤလံ. တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤန့ၣ်ဒီး ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 4 နၣ်ရံၣ်အဆၢကတီၢ် ဖဲလါထီၣ်အသီ 21 2026 န့ၣ် ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢမဲဆီး လၢတၢ်အကီၢ်ရ့ၣ်န့ၣ် တဲဝဲဒၣ်လၢပၢၤကီၢ်တဂၤအမံၤဝဲဒၣ်လၢ ดาบตำรวจเสกสรร กันกา အဝဲကဲဝဲဒၣ် รองสารวัตรปราบปราม สภ.แม่สอด ဒီးအဝဲဟံးဝဲဒၣ်မူဒါဖဲကိးဝဲဒၣ် ประจำตู้ 405 หรือหน่วยบริการประชาชนที่บ้านแม่กุน้อย အိၣ်ဝဲဒၣ်ဖဲ ပၢၤကီၢ်အတၢ်လီၢ်ဖိ လၢကိးဝဲဒၣ်သဝီမဲၢ်ကူး ဖဲဖဲန့ၣ်န့ၣ် တၢ်လၢအဝဲ သဝီတဖျၢၣ်ဘၣ်တဖျၢၣ်န့ၣ် ကအိၣ်ဒီး ပၢၤကီၢ်အတၢ်သမံသမိးလီၢ်လၢကျဲကပၤတဖျၢၣ်တဖျၢၣ် ဖဲမဲၢ်ကူး ကိးဝဲဒၣ်နီၣ်ဂံၢ် 4 ဝးယဲၢ် အတၢ်လီၢ်ဖဲဖဲန့ၣ်န့ၣ် တၢ်ကစီၣ်န့ၣ်ဒီးပာ်ဖျါထီၣ်ဝဲဒၣ်လၢပၢၤကီၢ် ดาบตำรวจเสกสรร กันกา တဂၤအံၤန့ၣ် တဲဝဲဒၣ် ပှၤခးအီၤဝဲဒၣ်အဟုးဖၢ ထူၣ်ဖျိလၢ်ချၢန့ၣ် ဘၣ်ဒိတဲဝဲဒၣ် ဖဲ 7-Eleven အမဲာ်ညါ ဖဲကျဲကလဲၤနုာ်ဝဲဒၣ်လၢမဲၢ်ကူး ဖဲအ့ရှါ အကျဲတဲဝဲဒၣ် ကကန့ၣ် အ့ရှါအကျဲန့ၣ် ဖဲလဲၣ်တတီၤလဲၣ် အ့ရှါကျဲမဲၢ်ကူး တဲတဘၣ်ဘၣ် တၢ်ကစီၣ်န့ၣ်ကွဲးဝဲဒၣ်ကကန့ၣ် အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤကဲထီၣ်ကန့ၣ်ဘျီန့ၣ်ဒီး ပှၤဘၣ်ဒုးသ့ၣ်ညါဝဲဒၣ် ပှၤဘၣ်မူဘၣ်ဒါ လၢ ပၢၤကီၢ်တဂၤအံၤအခိၣ်နၢ်စူၤတၢ်ဖီခိၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်ကကအံၤ တဲဝဲဒၣ် ที่เกิดเหตุ พบดาบตำรวจเสกสรรนอนได้รับบาดเจ็บอาการสาหัส တုၤမ့ၢ်လၢပှၤ လဲၤတုၤဝဲဒၣ်လၢတၢ်လီၢ်လၢတၢ်ကဲထီၣ်အလီၢ်ဘျီန့ၣ်ဒီး ထံၣ်ဝဲဒၣ် ပၢၤကီၢ် ดาบตำรวจเสกสรร တဂၤအံၤ ဘၣ်ဒိနးတချုးတဲဝဲ အဃိန့ၣ်ဒီး ပှၤဘၣ်ကရီလဲၤဆှၢအီၤလၢမဲၢ်ဆီးအတၢ်ဆါဟံၣ် ဝံၤဘျီန့ၣ် တဲဒၣ် ขณะนำส่งไปถึงโรงพยาบาลแม่สอดนั้น ทางโรงพยาบาลแม่สอดต้องการเลือดเนื่องจากเสียเลือดมาก မဲၢ်ဆီးအတၢ်ဆါဟံၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢ ပၢၤကီၢ် เสกสรร တဂၤအံၤန့ၣ် အသွံၣ် လီၤအါဘၣ်အဃိသတးဒီးန့ၣ်ဒီး လိၣ်ဘၣ်ဝဲဒၣ်လၢပှၤကလဲၤမၤဘူၣ်လီၤဝဲဒၣ်အသွံၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲပၢၤကီၢ်လၢဝ့ၢ်မဲၢ်ဆီးသ့ၣ်တဖၣ်န့ၣ်ဒီး ဘၣ်ဒုးသ့ၣ်ညါလီၤသး လၢ အဝဲဒၣ်စဲးကတိၤတၢ်ဝံၤဘျီန့ၣ်ဒီး မၢဝဲဒၣ်ပၢၤကီၢ်လၢအအိၣ်လၢမဲၢ်ဆီးသ့ၣ်တဖၣ်န့ၣ် လဲၤမၤဘူၣ်လီၤစၢၤသွံၣ် လၢအဝဲဒၣ်ပၢၤကီၢ် ดาบตำรวจเสกสรร တဂၤအံၤအဂီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်တၢ်ဂ့ၢ်တၢ်ကျိၤ ဖဲကဲထီၣ်အသးန့ၣ် တဲဝဲဒၣ်လၢ ပၢၤကီၢ် ดาบตำรวจเสกสรร တဂၤအံၤန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤကီၢ်ပယီၤဖိတဒူၣ်နၤ အဆါ တၢ်စုကဝဲၤ တဲဝဲဒၣ် ကမ့ၢ်ကျိဖုၣ်လီၤ ဆိကမိၣ်ဒၣ်တမ့ၢ်လၢကျိအထီဘၣ်. အဃိသတးဒီးန့ၣ်ဒီး ပၢၤကီၢ်တဂၤအံၤ အဝဲကွဲးလီၤဝဲဒၣ်အသးဒီးအတကိးခဲလၢာ်န့ၣ် သၢဂၤတဲဝဲဒၣ် ကွဲးလီၤသးဒီးတကိးသၢဂၤဘျီန့ၣ်ဒီး လဲၤမၢလီၤဝဲဒၣ်ကျိတဆိအံၤ မၢဝဲဒၣ် ပှၤကီၢ်ပယီၤဖိလၢအဟဲဆါကျိအံၤန့ၣ် ဟဲကၠီၤန့ၢ်အီၤဖဲ 7-Eleven အမဲာ်ညါ ပၢၤကီၢ်န့ၣ်ဒုး တကူတကးပၢၤကီၢ်တၢ်ကူတၢ်ကၤဘၣ် ကူဝဲဒၣ်ပှၤပတီၢ်မုၢ်အတၢ်ကူတၢ်ကၤလီၤ. ဖဲန့ၣ်န့ၣ် တၢ်ကစီၣ်န့ၣ်ဒီး တဲဝဲဒၣ်လၢပၢၤကီၢ်သၢဂၤန့ၣ် အဝဲလဲၤတုၤဆိဘၣ်စၢၤ, လဲၤတုၤဆိဘၣ်စၢၤဝံၤဘျီန့ၣ်ဒီး ထံၣ်ဝဲဒၣ်လၢပှၤကီၢ်ပယီၤပၢၢ်ထီၣ်ခံဂၤ အဒိးဝဲဒၣ် ဆိုင်ကယ် ဟဲကၠီၤဝဲဒၣ်ဒီးကျိန့ၣ်, တုၤမ့ၢ်လၢအဝဲဒၣ်ထံၣ်လီၤဝဲဒၣ်သးဝံၤဘျီန့ၣ်ဒီး တဲဝဲဒၣ် ဟ့ၣ်လီၤဝဲဒၣ်ကျိ တဲကူၣ်ဃ့ဝဲဒၣ်ကကအံၤ และพบกับเจ้าหน้าที่ตำรวจจึงนำอาวุธไขให้ แต่ทางตำรวจได้แสดงตัวจับกุม ဖဲလၢအဝဲဒၣ် ကဟ့ၣ်လီၤဝဲဒၣ်ကျိအဆၢကတီၢ်ခါန့ၣ်ဒီး လၢပၢၤကီၢ်တပၤဃီန့ၣ်ဒီး ပာ်ဖျါထီၣ်ဝဲဒၣ်သးလၢ ဟ့ ယၤယကဲပၢၤကီၢ်နီၤ ယကဖီၣ်နၤလီၤ ကကန့ၣ်န့ၣ် အါပှၢ်ထဲန့ၣ်လီၤ တဲဝဲဒၣ် လၢ ပှၤကီၢ်ပယီၤခံဂၤဃီ ဂဲၤပျုၢ်ဝဲယၤဒီး ထုးဝဲထုးဝီၤ ထုးဝဲထုးဝီၤလိာ်သးဖဲန့ၣ်န့ၣ် ပှၤမုၢ်လံၤမုၢ်ပှၢ် ဆါတၢ်လၢ 7-Eleven မဲာ်ညါန့ၣ် အိၣ်တဘျုးဂၤညါ တဲဝဲထံၣ်တၢ်ဂ့ၢ်တၢ်ကျိၤ လၢအကဲထီၣ်အသးန့ၣ် အဃိသတးဒီးန့ၣ်ဒီး တဲဝဲဒၣ်ပှၤအၢဖိခံဂၤလၢအဟဲဆါကျိန့ၣ်မး ပှၤကီၢ်ပယီၤဖိခံဂၤ လၢအဟဲဆါကျိန့ၣ် အဝဲဒၣ်န့ၣ် ကၤဝဲဒၣ်ဆ့ကၤစုထီသူ ကိးဝဲ ကူဝဲဒၣ်ဖျီၣ်ခံကၠ့ ဖဲန့ၣ်န့ၣ် ထုးထီၣ်ဝဲဒၣ်ကျိခွံမးမးတကျိၣ်ဒီး ယါလီၤဝဲဒၣ်ပၢၤကီၢ်တဂၤန့ၣ် ဘၣ်ဝဲဒၣ်ဟုးဖၢဖျိထီၣ်လၢအချၢသွးကျါ တထံၣ်တထံၣ်ဃီန့ၣ် ဝံၤဘျီန့ၣ်ဒီး စံၣ်ဖျိးဝဲဒၣ်န့ၣ် လၢအဝဲတဂၤစံၣ်ဖျိးတချုး ပှၤဖီၣ်ချုးသွး ပှၤဖီၣ်ချုးတဂၤ ဝံၤဘျီန့ၣ်ဒီး မ့မ့ၢ်လၢ cycle လၢအဝဲဟဲနီၣ်ဝဲဒၣ်တဆိဃီန့ၣ် တၢ်ကစီၣ်တဲဝဲဒၣ်လၢအဝဲနီၣ်စံၣ်ဝဲဒၣ်ဝံၤဘျီန့ၣ်ဒီး လဲၤပာ်တ့ၢ်ဝဲဒၣ်လၢတၢ်လီၢ်လၢ အဝံသးစူၤ တဲဝဲဒၣ် ส่วนจักรยานยนต์ที่คนร้ายใช้ก่อเหตุนั้นทิ้งไว้บริเวณ အဝဲအ cycle လၢအဟဲနီၣ်ဝဲဒၣ်တဆိန့ၣ်ဒီး အဝဲတက့ၤကၠီၤဝဲဒၣ်လၢၤဘၣ် ပဲတ့ၢ် cycle ဒီးစံၣ်ဖျိးထဲအမိၢ်ပှၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢ အကျိချံန့ၣ်ဒီး လဲၤဘၣ်စ့ၢ်ကီးဝဲဒၣ် ပှၤကါချံအဝါဝါ တခိၣ် ဘၣ်စ့ၢ်ကီးဝဲဒၣ်ဒီးကျိ ထူၣ်ဖျိဝဲဒၣ်တဆူန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်တဲဝဲဒၣ်လၢ တၢ်အပၢၤကီၢ်ခိၣ် အမံၤဝဲဒၣ်လၢ พันตำรวจเอกสถาพร รอดโพธิ์ทอง အဝဲဟ့ၣ်လီၤဝဲဒၣ်တၢ်ကလုၢ်လၢပၢၤကီၢ် လၢအိၣ်လၢဝ့ၢ်မဲၢ်ဆီးဒီးပၢၤကီၢ်လၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ်လူၤဖီၣ်ပှၤတဂၤအံၤတထံၣ်တဲဝဲ ဒီးမ့ၢ်လူၤဖီၣ်န့ၣ် တဲဝဲဒၣ်အိၣ်ဒီးတၢ်ပလီၢ်ပဒီစ့ၢ်ကီး ဘၣ်မနုၤအဃိသတးလဲၣ် ပှၤတဂၤအံၤန့ၣ် အိၣ်ဒီးအတၢ်စုကဝဲၤ လၢအမ့ၢ်ကျိတဲဝဲဒၣ် အဃိသတးဒီးန့ၣ်ဒီး တဲဝဲဒၣ် ซึ่งยังไม่มีรายงานความคืบหน้าในการจับกุมคนร้ายแต่อย่างใด တုၤလၢဆၢကတီၢ်နၣ်ရံၣ်ခါဘၣ်န့ၣ်ဒီး တဲဝဲဒၣ်တဘၣ်တၢ်သ့ၣ်ညါဒံးဘၣ် မ့ၢ်လဲၤစံၣ်ဖဲလဲၣ်တီၤလဲၣ် ပှၤလူၤဖီၣ်အီၤတချုးဒံးဘၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢ တၢ်ဂ့ၢ်တၢ်ကျိၤတခါအံၤန့ၣ် လၢမဲၢ်ဆီးအပၢၤကီၢ်ရူန့ၣ်ဒီး အဝဲ post လီၤဝဲဒၣ် လိၣ်ဘၣ်ဝဲဒၣ်လၢပှၤကလဲၤမၤဘူၣ်လီၤဝဲဒၣ်သွံၣ် တဲဝဲဒၣ်ဆဲးကျိး ပၢၤကီၢ် အဝံသးစူၤဖဲနလဲၤမၤဘူၣ်လီၤခါန့ၣ်ဒီး ပှၤကစၢ်နၤမး နလဲၤမၤဘူၣ်လီၤ နဘၣ်လဲၤတဲမး ယကမၤဘူၣ်လီၤန့ၣ် ပၢၤကီၢ် ดาบตำรวจกันกา တဂၤအံၤန့ၣ် တဲဝဲဒၣ်သွံၣ်န့ၣ် နလဲၤမၤဘူၣ်လီၤသ့ဝဲဒၣ်ဖဲ တၢ်ဆၢကတီၢ်စးထီၣ်လၢဂီၤခီ 9 နၣ်ရံၣ် တုၤဝဲဒၣ်လၢမုၢ်ဃ့ၢ်လီၤ 3 နၣ်ရံၣ်တခီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီးအဝဲအံၤ တၢ်ဂ့ၢ်တၢ်ကျိၤကဲထီၣ်ကဒီးအသးလၢဝ့ၢ်မဲၢ်ဆီးတခါကဒီး လၢအဝဲ ပှၤကီၢ်ပယီၤဖိလဲၤဆါန့ၢ်ပၢၤကီၢ်ကျိဒီး အဝဲ ပှၤကီၢ်ပယီၤခးဝဲပၢၤကီၢ်ဒီး ဘၣ်ဒိဝဲဒၣ်နးတချုးတဂၤ မ့မ့ၢ်လၢအဝဲခံဂၤခီန့ၣ်ဒုး တၢ်ကစီၣ်တတဲဝဲဒၣ်ဘၣ်နီၤ. အဝဲန့ၣ်ဒီး တၢ်ဂ့ၢ်တၢ်ကျိၤကဲ အနီၢ်ကီၢ်န့ၣ် အဝဲ ဝ့ၢ်မဲၢ်ဆီးတခီညါအံၤ တၢ်ကဲထီၣ်သးအမံၤအမျိုးရးမးနီၤ ဆိုင်ကယ် မနုၤမတၤသ့ၣ်တဖၣ် လီၤမၢ်တလီၢ်လီၢ်လီၤ ပှၤဟဲဟုၣ်တၢ် အဃိသတးဒီးန့ၣ်ဒီး ခီဖျိလၢ ပကတဲတ့ၢ်မးတၢ်ကဲဝဲဒၣ်ဝ့ၢ်တဖျၢၣ်လၢ ကီၤလၤအါအါ ပယီၤအါအါ ပှၤကညီအါအါ အဃိသတးဒီးန့ၣ်ဒီး ခံခူၣ်ဘးလီၤကယၢ်ပာ်လီၤလၢ camera ပူၤ ပထံၣ်ဘၣ်လၢပှၤ ဆိုင်ကယ် န့ၣ် လီၤမၢ်တနံၤတဆိ ခံဆိ ခံဆိသၢဆိ ဘၣ်ဘျီဘျီန့ၣ် ပှၤကၢတံၢ်ဃာ်ဒီးပျံၤထး မနုၤမတၤ ပှၤပာ်တ့ၢ်ဝဲဒၣ်လၢ ဟံၣ်ကရၢပူၤန့ၣ် အဝဲမၤသီၣ်တဲာ်ပျံၤထးလဲၤဝဲနုာ် ကံၣ်ကၠီၤပှၤ ဆိုင်ကယ် ကန့ၣ်ဒီးအိၣ်က့ၤ အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးလၢမဲၢ်ဆီးအဝ့ၢ်ပူၤ အဃိသတးဒီးန့ၣ်ဒီး တၢ်ဒ်အံၤသ့ၣ်တဖၣ်ကဲထီၣ်မးမး ဒီးဖဲအပူၤကွံာ်ယတဲဂုာ်တမူတကိးက့ၤ လၢအဝဲပှၤတီတရူး အဝဲစံၣ်ပၢၤကီၢ် မီတကါတကျၢၤဘျၢၣ်ဘၣ်ဒီးပှၤမီတီတူာ်ပူၤ မီတီကါဟးဂီၤတဘျုးဆိ အဝဲန့ၣ်တၢ်ဂ့ၢ်ကဲထီၣ်သးဖဲမဲၢ်ဆီးက့ၤ ပှၤဖီၣ်ဝဲ scammer လဲၤဟဲထုးထီၣ်က့ၤ ကဲထီၣ်သးဖဲမဲၢ်ဆီးက့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒုးကဲထီၣ်သး ကိးမုၢ်နံၤဃၣ်ဃၣ်လီၤ. အဃိသတးဒီးန့ၣ်ဒီး တနီၤနီၤတဲဝဲဒၣ် မဲၢ်ဆီးဝ့ၢ်န့ၣ်ဒီး ကဲက့ၤဝ့ၢ်တဖျၢၣ်လၢ အအိၣ်ဒီးတၢ်လီၤဘၣ်ယိၣ်မး အလီၤပျံၤလၢပှၤတနီၤနီၤအဂီၢ်ဒိၣ်မး အဃိသတးဒီးန့ၣ်ဒီး ပှၤလၢအအိၣ်ဒီး ဆိုင်ကယ် သ့ၣ်တဖၣ်ဘၣ်ပလီၢ်သး ဒိၣ်ထီၣ်တစဲးဖိ ခီဖျိလၢပှၤအီၣ်ဟုၣ်တၢ်သ့ၣ်တဖၣ်န့ၣ် တဘၣ်တဘျီဘျီန့ၣ် အညါဆၣ်ဆၣ်ဖိလီၤ ကဲဒၣ်ပှၤဖိသၣ်လီၤ 15 နံၣ် 16 နံၣ် ဟးဟုၣ်တၢ်သံက့ၤမး အဝဲအံၤန့ၣ်မ့ၢ်ဝဲဒၣ် မဲဆီးအပၢၤကီၢ်တဂၤ ဘၣ်တၢ်ခးအီၤလၢပှၤ ကီၢ်ပယီၤဖိခီဖျိလၢလဲၤပှ့ၤလဲၤဆါန့ၢ်ဝဲဒၣ်ကျိန့ၣ်လီၤ. ဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.